ကဲ ဝဲလၢဂ့ၤန့ၣ်လၢဂ့ၤ လၢဂ့ၤ ဒီပုၢ်ဝဲၢ်ခဲလၢာ် တနံၤညါန့ၣ် အဲၣ်ဒိးပာ်ဖျါန့ၢ်သုတၢ်ကစီၣ်တခါမ့ၢ်နီၤ. အဝဲတၢ်ကစီၣ်အခိၣ်တီန့ၣ်မ့ၢ်ဝဲဒၣ် ကီၢ်မလ့ၡါဟ့ၣ်သဆၣ်ထီၣ်ဝဲအ့ၡၢၣ်ထံကီၢ်တဖၣ်လၢ ကတဲဖျါထီၣ်သုးကီၣ်ကး အတၢ်မၤအၢမၤသီတဖၣ်အဂ့ၢ် လါမးရှး 3 သီ 2023 မလ့ၡါအခိၣ်တီခိၣ်ကျၢၢ် အၣ်ဝါအံၤဘြၤဟ့ၣ် ဟ့ၣ်သဆၣ်ထီၣ်ဝဲဒၣ်အ့ၡၢၣ်ထံကီၢ်သ့ၣ်တဖၣ်လၢကတဲဖျါထီၣ် ပယီၤသုးမီၤစိရိၤလၢအဟံးန့ၢ်ဆူၣ်တၢ်စိတၢ်ကမီၤတဖု အတၢ်မၤအၢမၤသီ အတၢ်မၤဟးဂီၤဟီၣ်ခိၣ်ဖိအခွဲးအယာ်အဂ့ၢ်န့ၣ် ဖဲအဒိးန့ၢ်ဝဲဒၣ်တၢ်ဟ့ၣ်လၤဟ့ၣ်ကပီၤအီၤခိၣ်ဖးဘၣ်ဃး တၢ်မၤဆူၣ်ထီၣ် democracy သနူ ဒီးတၢ်မၤလီၤမၢ်ကွံာ်တၢ်အီၣ်ကဘျံးအီကဘျၣ် အတၢ်ရဲၣ်တၢ်ကျဲၤလၢ တၢ်မၤအီၤဖဲ ကီၢ်ဖံလံးဖံး ဖဲလါမးရှး 2 သီအနံၤန့ၣ် အဝဲတဲဖျါထီၣ်ဝဲ ဖဲလၢအကတိၤလီၤတၢ်ဆၢကတီၢ်န့ၣ်လီၤ. လၢတၢ်ကတိၤအပူၤ အဝဲတဲဖျါဝဲလၢ တၢ်ဂ့ၢ်ကီလၢအိၣ်ထီၣ်လၢကီၢ်ပယီၤပူၤတဖၣ်အဖီခိၣ် မ်အ့ၡၢၣ်ထံအကီၢ်သ့ၣ်တဖၣ် သုတအိၣ်ကစုဒုတဂ့ၤဒီး တၢ်အၢၣ်လီၤလၢထံကီၢ်တဖၣ် ကဘၣ်ဒိကနၣ်မၤထွဲဝဲလၢအမ့ၢ် သုတနုာ်လီၤမၤဘၣ်ထွဲအသးဒီး ထံဂၤကီၢ်ဂၤ အထံလီၢ်ကီၢ်ပူၤတၢ်ဂ့ၢ်လၢ အိၣ်ထီၣ်အသးလၢအတွဲပူၤ ပြည်တွင်းရေး ဝင်မစွက်ဖက်ရေး တၢ်သိၣ်တၢ်သီအံၤ ပသုတဖီၣ်သံဃာ်အီၤတဂ့ၤ အဂီၢ်န့ၣ်လီၤ. လၢတၢ်ကတိၤအပူၤ အဝဲစံး ယနာ်လၢ ပြည်တွင်းရေး ဝင်မစွက်ဖက်ရေး တၢ်ဘျၢအံၤ တမ့ၢ် license တဘ့ၣ်လၢ တၢ်ထုးထီၣ်အီၤဒ်သိး တၢ်ကကွၢ်ကပာ်ကွံာ်ဝဲထံဂၤကီၢ်ဂၤ အတၢ်ဂ့ၢ်ကီသ့ၣ်တဖၣ်အဂီၢ်ဘၣ်န့ၣ် ပာ်ဖျါထီၣ်ဝဲဒၣ်န့ၣ်လီၤ. တၢ်ရဲၣ်တၢ်ကျဲၤအံၤ ဖဲအဝဲဘၣ်တၢ်သံကွၢ်အီၤ တၢ်သံကွၢ်လၢ AP တၢ်ကစီၣ်သန့ အဆၢကတီၢ်အဝဲစံးဝဲဒၣ်လၢ မလ့ၡါကီၢ်ပူၤန့ၣ် အခဲအံၤကီၢ်ပယီၤဘၣ်ကီဘၣ်ခဲအိၣ်ဝဲဒၣ် ခံကလီၢ်ဃၣ်ဃၣ်ညါအဃိ ကီၢ်ပယီၤအတၢ်ဂ့ၢ်ကီအံၤ အဟဲမၤဘၣ်ဒိဝဲ ထံလီၢ်ကီၢ်ပူၤအတၢ်အိၣ်သးတဖၣ်သ့ဝဲအဂ့ၢ်ဒီး အတဲဝဲဒၣ် တမ့ၢ်ယတဲလၢ ပကဘၣ်ထုးထီၣ်ကီၢ်ပယီၤလၢအ့ၡၢၣ်ထံကီၢ်အပူၤဘၣ်. မ့မ့ၢ်ကီၢ်ပယီၤန့ၣ် ကဘၣ်အိၣ်ဝဲဒၣ်လၢအ့ၡၢၣ်ထံကီၢ်ပူၤအဂ့ၢ်န့ၣ် အဝဲစံးဆၢဝဲဒၣ်ဒ်အံၤန့ၣ်လီၤ. အၣ်ဝါအံၤဘြၤဟ့ၣ် အံၤကဲထီၣ်ဝဲဒၣ် မလ့ၡါအခိၣ်တီခိၣ်ကျၢၢ်ဖဲအပူၤကွံာ် 2022 နံၣ် လါနိၣ်ဝ့ဘၢၣ်အကတီၢ်ဒီး မ့ၢ်ပှၤတဂၤလၢကတိၤထီဒါဝဲ သုးမီၤစိရိၤလၢအဟံးန့ၢ်ဆူၣ်တၢ်စိတၢ်ကမီၤတဖုအံၤ အါကတၢၢ်တဂၤစ့ၢ်ကီးန့ၣ်လီၤ. လၢတၢ်လဲၤလၢဖံလံးဖံးတဘျီအံၤအပူၤ အဝဲထံၣ်လိာ်အသးဒီး ကီၢ်ဖံလံးဖံးအကီၢ်ခိၣ်အဖိခွါ Ferdinand Marcos Jr. လၢအမ့ၢ်ဖံလံးဖံးအကီၢ်ခိၣ်ခဲအံၤဒီး တဲသကိးကီၢ်ပယီၤအတၢ်ဂ့ၢ်ကီဒီး ဃုကျဲအသီဒ်သိး ကပတုာ်ဝဲဒၣ်သုးမီၤစိရိၤအတၢ်မၤအၢမၤသီတဖၣ်အံၤန့ၣ်လီၤ. တၢ်ကစီၣ်ဒုးကမ့ၢ်ဝဲဒၣ်ပှဲၤအံၤလီၤ.